ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီး, ဒီပုၢ်ဝဲၢ်သ့ၣ်တဂီၤညါအံၤ တၢ်ကစီၣ်ခံခါတခါ ယဟံးန့ၢ်ဝဲဒၣ်လၢ Thai Post အတၢ်ကစီၣ်, အဝဲကွဲးလီၤတၢ်ကစီၣ်ခိၣ်တီတဲဝဲ กลุ่มต่อต้านฮุนเซน จ่อถูกศาลเขมรสั่งจำคุก 5 ปี โทษฐานกล่าวหาทุจริตรับทรัพย์จากสแกมเมอร์ แต่กลับไม่มีเงินซื้ออาวุธ အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲပှၤလၢအထီဒါဝဲဒၣ် Hun Sen Cambodia အဘျီၣ်ထီအခိၣ်ဒိၣ်ကတၢၢ်, တဲဝဲဒၣ်ပှၤလၢအထီဒါဝဲဒၣ် Hun Sen န့ၣ်န့ၣ် Cambodia အစံၣ်ညီၣ်ကွီၢ် ကစံၣ်ညီၣ်အသုဝဲသ့ၣ်တဖၣ်န့ၣ် ကဘၣ်လီၤလၢဃိာ်ပူၤ ဘၣ်တဘၣ်ကတုၤလၢ 5 နံၣ်ညါ, အတၢ်ကမၣ်န့ၣ် ဝံသးစူၤ တဲဝဲဒၣ်အဝဲစံၣ်အၢစံၣ်သီဝဲဒၣ် Hun Sen မး, တဲဝဲဒၣ်လၢ Hun Sen န့ၣ် မ့ၢ်ပှၤလၢအီၣ်ကဘျံးအီၣ်ကဘျၣ်ဆၣ်, ဝံၤဘျီန့ၣ် တဲဝဲဒၣ်လၢ Hun Sen န့ၣ် ဟံးဝဲဒၣ်ကျိၣ်စ့အါအါဂီၢ်ဂီၢ်လၢ scammer သ့ၣ်တဖၣ်, ဘၣ်ဆၣ်သနာ်က့ဒီး ကျိၣ်စ့အါအါဂီၢ်ဂီၢ်သ့ၣ်တဖၣ်န့ၣ် တပှ့ၤတၢ်စုကဝဲၤနီတမံၤဘၣ်န့ၣ်လီၤ. တဲဝဲဒၣ်ဒ်န့ၣ်, တၢ်ကစီၣ်ကွဲးလီၤဝဲဒၣ်ဖဲ 12 2026 ဖဲဂီၤခီ 9 နၣ်ရံၣ် 35 ပနံး ဖဲအပူၤကွံာ်တယံာ်ဘၣ်အံၤန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲတၢ်တနံၤညါအံၤ ဖဲ 12 2026 အံၤန့ၣ် တၢ်ကစီၣ်သန့လၢ Cambodia အကီၢ်ကိးဝဲဒၣ်မံၤလၢ Khmer Times မ့ၢ်ဝဲဒၣ်တၢ်ကစီၣ်ဖးဒိၣ်တခါလၢ Cambodia အကီၢ်ပူၤ, ဖဲမဟါတနံၤန့ၣ်ဒီး Khmer Times န့ၣ် အဝဲပာ်ဖျါထီၣ်ဝဲဒၣ်ကကါအံၤ, တဲဝဲဒၣ် စံၣ်ညီၣ်ကွီၢ်လၢ Phnom Penh န့ၣ် အဝဲဒၣ်ဟံးထီၣ်ဝဲဒၣ်တၢ်ဂ့ၢ်တၢ်ကျိၤ လၢပှၤလၢအကတိၤအၢကတိၤသီဝဲဒၣ် Hun Sen တၢ်ဂ့ၢ်တၢ်ကျိၤတခါ, တဲဝဲဒၣ်လၢ အတၢ်ကမၣ်န့ၣ်မ့ၢ်နီၤ စံၣ်အၢစံၣ်သီဝဲဒၣ် Hun Sen ဝံၤဘျီန့ၣ်ဒီး မၤတၢထီၣ်တၢလီၤတၢ် ဝံၤဘျီန့ၣ်ဒီး ကွၢ်တလီၤဝဲဒၣ် Cambodia အစီၤပၤ ဖဲတၢ်ကဲထီၣ်ဝဲဒၣ်အသးလၢယိၤဒီး Cambodia ခးလိာ်သးအဆၢကတီၢ်ခါန့ၣ်လီၤ. ပှၤလၢဘၣ်တၢ်လိာ်ဘၢလိာ်ကွီၢ်တဂၤအံၤန့ၣ်ဒီး အမံၤဝဲဒၣ်လၢ Soeung Warith စံၣ်ညီၣ်ကွီၢ်ဃီန့ၣ် လၢအဝဲစံၣ်ညီၣ်တၢ်န့ၣ်ဒီး အမံၤဝဲဒၣ်လၢ San Samnang အဝဲဒၣ် မ့မ့ၢ်လၢ Soeung Rawith တဂၤအံၤန့ၣ် အသးအိၣ် 35 နံၣ်, လၢညါန့ၣ်မ့ၢ်ပှၤလၢအမၤတၢ်လၢ casino အပူၤ, လၢတၢ်လီၢ်န့ၣ်ကိးဝဲဒၣ်လၢ Tbong Khmum န့ၣ်လီၤ. Warith ပှၤလၢဘၣ်တၢ်လိာ်ဘၢလိာ်ကွီၢ်အီၤတဂၤအံၤန့ၣ်ဒီး ဘၣ်တၢ်ဟ့ၣ်အီၤတၢ်ကမၣ် တဲဝဲဒၣ်မ့ၢ်ပှၤလၢအမၤတၢထီၣ်တၢလီၤတၢ်, မ့ၢ်ပှၤလၢအကွၢ်တလီၤဝဲဒၣ်စီၤပၤ, ကမၣ်ဝဲဒၣ်တၢ်သိၣ်တၢ်သီနီၣ်ဂံၢ် 4, 9, 4, 95, 437, တၢ်ကမၣ်တၢ်သိၣ်တၢ်သီခဲလၢာ်သၢထံၣ်တဲဝဲဒၣ်, အဃိသတးဒီးန့ၣ် အတၢ်ကမၣ်န့ၣ်ဒုးဘၣ်တဘၣ်ကဘၣ်လီၤလၢဃိာ်ပူၤ 5 နံၣ်ညါန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် စံၣ်ညီၣ်ကွီၢ်အတၢ်ပာ်ဖျါန့ၣ် တဲဝဲဒၣ်ဖဲမဟါတနံၣ် လါ September ထီၣ် 5 သီ 2025 ဖဲယိၤဒီး Cambodia ခးလိာ်သးအဆၢကတီၢ်ခါ, တၢ်ခးလိာ်သးန့ၣ်ဒီး ကဲထီၣ်ဝဲဒၣ်ဖဲ 24 တုၤဝဲဒၣ်လၢ 28 လါ July 2025 ဖဲန့ၣ်အခါန့ၣ် Warith တဂၤဃီလၢပှၤဖီၣ်အံၤန့ၣ်လီၤ. ပဲာ်အၢပဲာ်သီတပျုာ်ထုးဝဲဒၣ်အကီၢ်ခိၣ်ကီၢ်နၢ်ထံၣ်န့ၣ် လၢ Facebook ပူၤန့ၣ် ကိးမံၤကိးမံၤ အဃိသတးဒီးန့ၣ်ဒီး ကဲထီၣ်ဝဲဒၣ်တၢ်သူၣ်တမံတၢ်သးတမုာ်ဘၣ် လၢကီၢ်ခိၣ်ကီၢ်နၢ်သ့ၣ်တဖၣ်န့ၣ်အဖီခိၣ်, အဝဲစံးဝဲဒၣ်ကကအံၤ Warith တဂၤဃီလၢ ပှၤဖီၣ်န့ၢ်အီၤန့ၣ် အဝဲတဲဝဲဒၣ်ကကအံၤ พวกเขาได้ผลประโยชน์จากการหลอกลวงทางออนไลน์ที่ผิดกฎหมาย แต่กลับไม่นำเงินเหล่านี้ไปซื้อยุทโธปกรณ์ทางทหารที่ทันสมัย เพื่อปกป้องประเทศและประชาชน Warith တဂၤတဲတၢ်လိၤလိၤက့လီၤ. တဲဝဲဒၣ် နပှၤသ့ၣ်တဖၣ်န့ၣ် အခီပညီအဲၣ်ဒိးစံးဝဲဒၣ် Hun Sen သ့ၣ်တဖၣ်န့ၣ်မး, နပှၤသ့ၣ်တဖၣ်န့ၣ် ဒိးန့ၢ်ဘၣ်ကျိၣ်စ့အါအါဂီၢ်ဂီၢ် လၢတၢ်လံၣ်အီၣ်လီအီၣ်လၢ online ပူၤ, ဘၣ်ဆၣ်နာ်က့ အကျိၣ်အစ့သ့ၣ်တဖၣ်န့ၣ် အဘၣ်မတၤဒ်လဲၣ်, တလဲၤပှ့ၤတၢ်စုကဝဲၤလၢအပတီၢ်ထီ လၢကဒီသဒၢထံကီၢ်ဒီးပှၤကမျၢၢ်ဘၣ်. ตรงกันข้าม เขากล่าวว่ารัฐบาลกลับพึ่งอาวุธที่ล้าสมัย และทหารผ่านศึกที่หมดสภาพแล้ว Warith တဂၤအံၤန့ၣ် အဝဲစံးကဒီးဝဲဒၣ်ကကအံၤ, ကျိၣ်စ့လၢကလဲၤပှ့ၤတၢ်စုကဝဲၤလၢကဒီသဒၢ ကမျၢၢ်ဒီးထံဖိကီၢ်ဖိန့ၣ် တဲတဂ့ၤ တဲဝဲဒၣ် သူဝဲဒၣ်တၢ်စုကဝဲၤလီၢ်လံၤဖီဃးလၢ တၢ်ဒုးဖးဒိၣ်ခံဘျီတဘျီအစိၤန့ၣ် ဝံၤဘျီန့ၣ် လၢတၢ်မဲာ်ညါန့ၣ် ပျၢ်ထီၣ်ဝဲဒၣ်သုးသးပှၢ်လၢပှၤဟးကဲတကဲဘၣ်သ့ၣ်တဖၣ်န့ၣ် တဲဝဲဒၣ် နလဲၤဒုးတၢ်ကနၢၤကကလဲၣ် အဲၣ်ဒိးတဲဝဲဒၣ်ကကန့ၣ်မး. အနီၢ်ကီၢ်န့ၣ် နမ့ၢ်ဘၣ်ကွၢ်ကဒီးလၢအဂၤတပၤလီၤန့ၣ် နဝါရံတဂၤ အတဲတၢ်ဘၣ် အတကမၣ်ဘၣ်, အတၢ်န့ၣ်တကမၣ်ဘၣ်. ဘၣ်ဆၣ်နာ်က့ဒီး တၢ်တနုာ်ဟူစ့နၢ်ဒီး တၢ်နုာ်ဖံးနုာ်ညၣ်အီၤအါတလၢအဃိကနၣ်ဝဲဒၣ်တမုာ်ဘၣ်. ဝံၤဘျီန့ၣ် တဲဝဲဒၣ်လၢ post အါမံၤအါမံၤအကျါန့ၣ်ဒီး ဝါရံတဂၤအံၤလီၤ. လဲၤယၢၤထီၣ်ကဒီးဝဲဒၣ် အဝဲ Cambodia အစီၤပၤ နရိဒိ စံဟမူနံ ဒီးအမိၢ် တဲဝဲဒၣ် ဖဲတၢ်ဒုးကဲထီၣ်အခါန့ၣ် တဲဝဲဒၣ်တၢ်ဒီဖိမိၢ်ခံဂၤန့ၣ် အလဲၤစံၣ်အိၣ်ခိၣ်သူၣ်လၢတရူးကီၢ်န့ၣ် တဲဝဲ ယၢၤထီၣ်ဝဲဒၣ် ဘျးလၢစီၤလိၣ်စီၤပၤပျီ အဃိသတးဒီးန့ၣ် ပီၢ်ရီ ခီနီ อัยการ รองอัยการ ชัยหงษ์ กล่าวต่อศาลว่า ข้อความที่วาริศโพสต์นั้นเป็นเท็จและเกินจริง ถือเป็นการยุยงปลุกปั่นและดูหมิ่นพระมหากษัตริย์ အဝဲဒၣ် ပီၢ်ရီပှၤဘၣ်မူဘၣ်ဒါအဂၤကျါတဂၤမ့ၢ်လၢ ชัยหงษ์ အဝဲတဲဝဲဒၣ် ဝါရံ အတၢ်ဖိၣ်လီၤန့ၣ် မ့ၢ်တၢ်ဖိၣ်လီၤတၢ်လီတၢ်ဝ့ၤ တၢ်တမ့ၢ်တၢ်တတီဘၣ်. ဝံၤဘျီန့ၣ်ဒီး မ့ၢ်တၢ်မၤတၢထီၣ်တၢလီၤတၢ် ဒီးမ့ၢ်တၢ်ကွၢ်တလီၤဝဲဒၣ် Cambodia စီၤပၤဒိၣ်ဒိၣ်မုၢ်မုၢ်န့ၣ်လီၤ. အဃိန့ၣ် ชัยหงษ์ တဲဝဲဒၣ်လၢနကဘၣ်စံၣ်ညီၣ် အဝဲဝါရံတဂၤအံၤန့ၣ် လၢတၢ်စံၣ်ညီၣ်အဒိၣ်ဒီးအထီကတၢၢ်လၢ Cambodia ကီၢ်အတၢ်စံၣ်ညီၣ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးက့ၤဝဲဒၣ်ကကအံၤ ဖဲအဝဲဒၣ်ထီၣ်ရူဝါရံတမး ဖဲပှၤကွံထီၣ်လၢရူအဆၢကတီၢ်ခါန့ၣ် အဝဲအၢၣ်လီၤဝဲဒၣ်ခဲလၢာ်က့ၤလီၤ. တဲဝဲသးမ့ၢ်ပှၤလၢအကွဲးလီၤတၢ်လီၤ. ပှၤမၢန့ၢ်ဆီၣ်ခံသးတအိၣ်နီတဂၤဘၣ်. သးကစၢ်မၤဒၣ်ဝဲလီၤ တဲဝဲဒၣ် နတလိၣ်ဟးပှဲၤအၢပှဲၤသီပှၤဂၤဘၣ်. အိၣ်ဒၣ်သးကစၢ်တၢ်ဆိကမိၣ်ထီၣ် ဒီးသးကွဲးထီၣ်ဝဲဒၣ်န့ၣ်လီၤ. ဝံၤဘျီတၢ်ကစီၣ်ကွဲးက့ၤဝဲဒၣ်လၢကတၢၢ်န့ၣ်ဒီး တဲဝဲဒၣ်လၢ เขากล่าวว่า โพสต์ของเขาแสดงให้เห็นถึงความไม่พอใจต่อการจัดการด้านความมั่นคงชายแดนของผู้นำรัฐบาล တဲဝဲဒၣ်လၢ သးတၢ်ဖိၣ်လီၤအံၤန့ၣ် မ့ၢ်တၢ်ပာ်ဖျါထီၣ်တၢ်သူၣ်တမုာ်တၢ်သးတမုာ်ဘၣ်သ့ၣ်တဖၣ် လၢပဒိၣ်န့ၣ် ဃ့ၢ်လီၤဘှါရှဲထံဆၢကီၢ်ဆၢ တၢ်ဂ့ၢ်သ့ၣ်တဖၣ်န့ၣ် တန့ၢ်ဘၣ် တဲဝဲဒၣ်. အဃိသတးဒီးန့ၣ် တဲဝဲ သးဃ့ကညးဘၣ်စံၣ်ညီၣ်ကွီၢ် လၢကသးကညီၤသးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤတက့ၢ်. အတၢ်န့ၣ်ဒုး မ့မ့ၢ်လၢပတၢ်ထံၣ်န့ၣ်ဒုးတကမၣ်ဘၣ်, အတဲတၢ်န့ၣ်အတၢ်ဘၣ်ခဲလၢာ်လီၤ. အခီပညီန့ၣ် တဲဝဲဒၣ်ဒီးတၢ်ဘၣ်လၢ န ဟူစ့ဒီးအဖိခွါန့ၣ် အသုးကျဲၤထံဆၢကီၢ်ဆၢအတၢ်ဂ့ၢ်တၢ်ကျိၤတဘၣ်ဘၣ်, ကျိၣ်စ့အီၣ်ကဘျံးအီၣ်ကဘျၣ်ဆၣ်ဒိးန့ၢ်ဘၣ် scammer စ့ဒီဒူၣ်ညါ လဲၤမၤဝဲဒၣ်ဖဲလီၤ တဲဝဲဒၣ်, တပှ့ၤတၢ်စုကဝဲၤဒီး အီၣ်ဝဲဒၣ်တဒူၣ်ညါန့ၣ်, အဃိသတးဒီးနသူကျိလီၢ်လံၤ နဟဲခးလိာ်သးဒီးယိာ် နမၢပှၤသးပှၢ်လဲၤထီၣ်ဒုးတၢ်တၢ်မဲာ်ညါ နဒုးတၢ်ကနၢၤနီတစိၤနီတဃၣ်ဝဲလဲၣ် တဲဝဲ. အဃိသတးဒီးခီဖျိလၢသးတဲတၢ်မ့ၢ်တၢ်တီယါအံၤန့ၣ် သးဆၢမုၢ်လၢ်လၢစံၣ်ညီၣ်ကွီၢ်ကသးကညီၤသးန့ၣ်လီၤ. ဒီးဘၣ်တၢ်တယာ်ဝဲဒၣ်လၢ ဝါရံန့ၣ်န့ၣ် ကဘၣ်တၢ်စံၣ်ညီၣ်အီၤ ဖဲလါ February 25 သီ တၢ်တလါညါအံၤန့ၣ်လီၤ. ပာ်ဖျါဒုးသ့ၣ်ညါသ့ၣ်တဖၣ်ထဲထဲအံၤလီၤ. တၢ်ဘျုး.